ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါဒံးလီၤ. အဝဲ တၢ်ကစီၣ်ဝဲန့ၣ် ယဟံးန့ၢ်အီၤလၢ ခေတ်သစ် Media ပူၤ, အဝဲကွဲးလီၤဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်လီၤနီၤ. အဝဲန့ၣ်န့ၣ် ပယီၤဒုးတိဒီး သုးက့သၢ သုးရ့ၣ်နွံဒံး သံအဂၤ 30 ဘၣ်ဒိဝဲဒၣ်အဂၤ 10 ဘျဲၣ် အတၢ်ဂ့ၢ်တၢ်ကျိၤ, ဒီးခံခါတခါန့ၣ် အဝဲ ခံခါတခါန့ၣ် အဝဲ ခံခါတခါန့ၣ် အဝဲဒၣ် Cobra ထီၣ်န့ၢ်ပယီၤစခါဖဲမၠၣ်ဝတံၣ်တဖျၢၣ်, ဒီးတၢ်ကစီၣ်အဂုၤအဂၤ တကဲတမှဲန့ၣ်လီၤ. အဝဲတၢ်ကစီၣ်တၢတခါန့ၣ် အဝဲန့ၣ်န့ၣ် ယဟံးန့ၢ်အီၤဖဲအဝဲ ခေတ်သစ် Media ပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ်, ဖဲအပူၤကွံာ်ဖဲ 21 သီအနံၤန့ၣ် ပယီၤအသုးလၢအအိၣ်ဝဲဒၣ်ဆွ့ၣ်က့ၤသ့ၣ်တဖၣ် ဟဲထီၣ်ဝဲဒၣ် ဒီးအဝဲကတဲလၢ ခီပညီန့ၣ် ဟဲဒီးအဝဲ ဟဲဝဲဒၣ်ဆူ သဝီတဖျၢၣ်အပူၤ ယသးပ့ၤနီၣ်က့ စံးအါဆီမ့ၢ်တၢ်မနုၤလဲၣ်နီၤ, အဝဲ နသုမ့ၢ်ကွၢ်ဖဲန့ၣ်ဒီးသုကထံၣ်လီၤ. အဝဲန့ၣ်န့ၣ် ပယီၤအသုးလၢဟဲထီၣ်န့ၣ် ကဟဲဝဲဒၣ်ပှၤ 80 ဘျဲၣ်, ဒီးအဝဲန့ၣ်မၤလိာ် ခီပညီန့ၣ် တၢ်ဂ့ၢ်တၢ်ကျိၤခဲန့ၣ် ပှၤန့ၢ်ဘၣ်အဝဲန့ၣ် KNLA န့ၢ်ဘၣ်ကၠၢကၠၢနးနးလီၤ. သုးရ့ၣ်နွံအပှၤန့ၣ်နီၤ, KNLA သုးရ့ၣ်နွံအပှၤန့ၣ် န့ၢ်ဘၣ်ဒၣ်တၢ်ကစီၣ် န့ၢ်ဘၣ်ဒၣ်တၢ်ကစီၣ်ကၠၢကၠၢနးနးလၢဒုၣ်ဒါန့ၣ် ကဟဲထီၣ်လီၤ ကဟဲနုာ်လီၤသဝီပူၤလီၤန့ၣ်, အဝဲန့ၣ်န့ၢ်ဘၣ်တၢ်ကစီၣ်န့ၣ် ကၠၢကၠၢနးနး ပယီၤန့ၣ် ကဟဲဝဲဒၣ်ပှၤ 80, ဒီးဖဲလၢအဟဲဆၢကတီၢ်န့ၣ် တချုးလၢအဟဲဆၢကတီၢ်န့ၣ် မၤလိာ်ဆိဝဲဒၣ်ဒ်လဲၣ်န့ၣ်, မၤလိာ်ဆိဝဲဒၣ်လၢအဝဲန့ၣ်န့ၣ် KNLA ဒီးအဝဲန့ၣ် PDF သ့ၣ်တဖၣ်န့ၣ်ဒ်အံၤ, သုဝဲသုအိၣ်ဖဲန့ၣ်သ့ၣ်တဖၣ်န့ၣ် သုကဘၣ်ဟဲက့ၤဟ့ၣ်လီၤသုသးကိးဂၤဒဲးလီၤ. သုမ့ၢ်တဟဲက့ၤဟ့ၣ်လီၤသုသးဘၣ်န့ၣ် ပကမၤသု ဒီးပကမၤဃုာ်ဒီးသဝီဖိလၢအပျိလီၤ. ဒီးတဲဝဲဒၣ်ဒ်န့ၣ်, အဝဲန့ၣ် KNLA ပှၤဘၣ်မူဘၣ်ဒါတဂၤတဲဘၣ်ဝဲဒၣ် ခေတ်သစ် Media တၢ်ကစီၣ်န့ၣ်လီၤ. ဒီးဖဲလၢအဝဲတဲဝဲဒၣ်န့ၣ် နဆၢကတီၢ်န့ၣ် ဒီး KNLA ဒုးဘၣ်တၢ်အနံၣ်အိၣ်လံနံၣ်တဘျုးဆံလံဒီး ကဟ့ၣ်လီၤပကၠီစုကဝဲၤန့ၣ် ညီညီဒုးမၤဝဲလဲၣ်နီၤ, ဒီးကတဲာ်ကတီၤထီၣ်အသး ဒီးခိးလီၤဝဲဒၣ်အခိၣ်, ဖဲခိးလီၤဝဲဒၣ်အခိၣ်န့ၣ် ဘၣ်သဂၢၢ်ဝဲဒၣ်ဒီး ဒုၣ်ဒါ ပကတဲမီၤစိရိၤလၢဟဲပာ်ဒိပာ်ဃုာ်အသးသ့ၣ်တဖၣ်န့ၣ် ကဟဲဝဲဒၣ်ပှၤ 80 နီၤ, ဒီးတုၤလၢဘၣ်သဂၢၢ်လိာ်အသးန့ၣ် တၢ်ဒုးန့ၣ်ကကဲထီၣ်ဝဲဒၣ်န့ၣ် တၢ်ဒုးန့ၣ်ဖးဆူၣ်ညါမး, တၢ်ဒုးန့ၣ်ဆူၣ်ဝဲန့ၣ် ကတံာ်တာ်ဝဲဒၣ် 3 နၣ်ရံၣ် တၢ်ဘၣ်န့ၣ်တုၤလၢပယီၤန့ၣ် ဘၣ်ဒိဘၣ်ထံးဝဲဒၣ်ဒီး တၢ်သံတၢ်ပှၢ်အါထီၣ်ဝဲဒၣ်, ဒီးဂုာ်လိာ်က့ၤအသးတန့ၢ်လၢဆၢကတီၢ်န့ၣ်, နာ်က့န့ၣ် တၢ်စုကဝဲၤဒီးတၢ်ပီးတၢ်လီန့ၣ် အဝဲတပာ်ဖျါဘၣ်မးနီၤ, မၤန့ၢ်ဝဲထဲလဲၣ် တမၤန့ၢ်ဝဲထဲလဲၣ် တတဲဖျါဘၣ်. နာ်က့န့ၣ် ဘၣ်မနုၤလဲၣ်န့ၣ် အဝဲသုးက့သၢန့ၣ် ပသ့ၣ်ညါလီၤ. အိၣ်ဒၣ်တၢ်ဘံၣ်တၢ်ဘၢကစီဒီ, အိၣ်ဒၣ်တၢ်ဒိကနၣ်အဝဲဒၣ် ပကတဲလဲၣ် သုးက့ကီၢ်ကရံးအတၢ်တီခိၣ်ရိၣ်မဲ, ဒီးသုးမုၢ်ဒိၣ်အတၢ်ကျိၤအကျဲ, ဖဲလၢတၢ်ဒုးတၢ်ယၤန့ၣ် အဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် ကိးထီၣ်ဝဲဒၣ် အစ့ကိၣ်လၢတီအူ, ကိးထီၣ်ဝဲဒၣ်အစ့ကိၣ်လၢတီအူ ဒီးအဝဲန့ၣ် ဟဲခးဝဲဒၣ်ကသ့ၣ်ညါတၢ်လၢခီပညီကဘီယူၤလၢ တီအူန့ၣ်ဟးထီၣ်လံ, ခီပညီ jet မးနီၤ, ဟဲထီၣ်ဒၣ်လၢ jet လေယာဉ် န့ၣ်, ဟဲထီၣ်ဒၣ်လၢ jet လေယာဉ် န့ၣ်, အဝဲ ကဟဲခးတၢ်ဆၢကတီၢ်န့ၣ် ခီဖျိလၢ KNLA သ့ၣ်တဖၣ်န့ၣ် သ့ၣ်ညါဆိဘၣ်က့ၤလံ, သ့ၣ်ညါဆိဘၣ်က့ၤအဃိသတးန့ၣ်န့ၣ် အဝဲကၢထီၣ်အခံဒီးစံးလီၤ ဟးလီၤ. ဖဲလၢဟဲက့ၤပူၤအဆၢကတီၢ်န့ၣ် ပယီၤအသုးသ့ၣ်တဖၣ်န့ၣ် ဟဲတ့ၢ်လီၤဒၣ်မ့ၣ်ပိၢ် မ့ၣ်ပိၢ်ဖးဒိၣ်အမ့ၢ်ကျိအမ့ၢ်ဒိၣ်ဒိၣ်မုၢ်မုၢ်မးနီၤ, ဘၣ်ဆၣ်ဒီး ပှၤကညီသုးသ့ၣ်တဖၣ်န့ၣ် ဟဲက့ၤပူၤဝဲဒၣ်ဂ့ၤဂ့ၤလံ, က့ၤဟဲက့ၤပူၤဝဲဒၣ်ဂ့ၤဂ့ၤလံ. အဝဲန့ၣ် မ့မ့ၢ်လၢပယီၤသုးန့ၣ် သံဝဲဒၣ် 30 ပှၤခးမးန့ၣ်, ဘၣ်မနုၤစိၤပှၤယွဲအီၤဒီး မ့ၣ်ပိၢ်ယံၤပှၤခးအီၤ ဒီး sniper ယံၤပှၤခးအီၤဒီး ပကတဲလဲၣ် တၢ်ပှၤခိးလီၤအခိၣ်ဒီးကွၢ်မးနီၤ, အဝဲဒၣ်ဟဲလိာ်မ့ၢ်အသးန့ၣ် ဟဲလၢကါဟီဒီး ပှၤခိးဒီးနလၢကစၢ်ဒီး ကကွၢ်အသး, နာ်က့နဝဲ ခီဖျိလၢ ဆိကမိၣ်ဆံးဝဲဒၣ်တၢ်အဃိသတးန့ၣ် ဘၣ်ဒိဘၣ်ထံးဝဲဒၣ်ဒီး တုၤလၢကဘီယူၤဟဲခးတၢ်န့ၣ် ပှၤကညီသ့ၣ်တဖၣ်န့ၣ် ဟဲက့ၤဟးဝဲဒၣ်ပူၤလီၤ, ပှၤသ့ၣ်ညါဆိအဃိသတးန့ၣ် ဟ ဟးဝဲပူၤလံဒီးန့ၣ်အမဲာ်ညါန့ၣ် ပှၤကညီန့ၣ် တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ပှၤသၢဂၤမ့ၢ်နီၤ, ပှၤဘၣ်ဒိန့ၣ်သၢဂၤ, နာ်က့န့ၣ် တမ့ၢ်တၢ်လၢလီၤဘၣ်ယိၣ်လီၤဘၣ်ဘီဘၣ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် တနံၤညါအံၤ အဝဲယဟံးန့ၢ်လၢ Cobra Color အပူၤကွဲးလီၤဝဲဒ်လဲၣ် ဒီး ခေတ်သစ် Media အပူၤန့ၣ်ကွဲးလီၤဝဲ မြဝတီ လၢအက့ၤထီၣ်သုးသုက့ဃုဘၣ်န့ၣ် အဝဲပယီၤစခါလၢအကိးဝဲဒၣ်လၢ ကစၢၢ်ဖျၢၣ်ယတိၢ်တဘၣ်ဘၣ် နကိးဝဲဒၣ် တၢ်ဝးတဲာ်စခါမ့ၢ်နီၤ, ပှၤဟဲဆီလီၤတၢ်ဝးတဲာ် အစခါဖးဒိၣ်ဝဲန့ၣ်န့ၣ် မ့ၢ်စ့ၢ်ကီး ဗျူဟာ လၢအရ့ဒိၣ်တဖျၢၣ်လၢကထီၣ်ဒုးဝဲသုးက့ဃုအဂီၢ်န့ၣ်လီၤ. ဒီးအဝဲန့ၣ် KNLA ဒီး PDF ဒီးသုးပာ်ဖှိၣ်သုးက့ဃုအသုးသ့ၣ်တဖၣ် နုာ်လီၤခးဝဲဒၣ်အီၤဒီး တၢ်ဒုးန့ၣ်လၢမဟါမုၢ်ဟါလံ တံာ်တာ်ဖးယံာ်ညါ နာ်က့န့ၣ် နုာ်လီၤဒုးဝဲဒၣ်အီၤဒီးအဝဲန့ၣ်န့ၣ် ပကတဲလၢထီၣ်သ့ဝဲဒၣ်န့ၣ်ဂ့ၤဂ့ၤလီၤ. နတၢ်ဘၣ်ဒိဘၣ်ထံးန့ၣ် တတဲဝဲဒၣ်ဘၣ် ဒီးမ့မ့ၢ်လၢဒုၣ်ဒါအီၤဒုးသံလီၤဒုးတဲဝဲဒၣ်လၢ ကသံဒီးဒီထၢလီၤမ့ၢ်နီၤ. သံ နမၤဝဲကၠိန့ၢ်တန့ၢ်ဒုးတပာ်ဖျါဘၣ်နီၤ. ဒ်သိးသုတဘၣ်ဒိသုမုၢ်ဒိၣ်တၢ်ဘံၣ်တၢ်ဘၢတဂ့ၤအဂီၢ်ဒီးတပာ်ဖျါဘၣ်. နာ်က့မ့မ့ၢ်လၢ အဝဲန့ၣ် တၢ်စုကဝဲၤဒုးပာ်ဖျါမ့ၢ်န့ၣ် မၤန့ၢ်ဒီးအဝဲန့ၣ် ပကတဲ 60 မမ ချံ စၢဘၢချံ RPG ချံ ဒီးအဝဲန့ၣ်မ့ၣ်ပိၢ်ကါ ခီပညီန့ၣ် ကါမ့ၣ်ပိၢ်အၢတၢ်သ့ၣ်တဖၣ်န့ၣ် မၤန့ၢ်ဝဲဒီဒူၣ်ဒီဂီၢ်ညါန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢပအဲၣ်ဒိး ဒုးသ့ၣ်ညါက့ၤ ပပုၢ်ပဝဲၢ်လၢကနၣ်ဝဲဒၣ်ကညီစှီၤကျိာ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်လၢယအဲၣ်ဒိးတဲလီၢ်ခံတခါန့ၣ် အဝဲ တၢ်လီၢ်သးတမုာ်အိၣ် လၢအဝဲန့ၣ် ခ့ပူၤတပၤန့ၣ် ဖဲမဟါတနံၤန့ၣ် အဝဲ ပပှၤကလုာ်လၢအဲၣ်ကလုာ်သးစၢ်တဂၤ လၢအိၣ်သဝီလၢကဲခိၣ်မဒဲန့ၣ် ဘၣ်လုၢ်ထီၣ်ကွံာ်အသးသမူ လၢထံကီၢ်ဒီးကလုာ်အဂီၢ်လံ. ဘၣ်မနုၤလဲၣ်န့ၣ် အဝဲ တၢ်န့ၣ်လီၤတ့ၢ်ပှၤအိၣ်လၢခ့ပူၤဒုးသ့ၣ်ညါလီၤမး ပယီၤခီန့ၣ် ပှၤသ့ၣ်ညါလၢဟးထီၣ်လံဒီး အဝဲန့ၣ် ပယီၤန့ၣ် တဟဲက့ၤခီနီတဘျီမး, မ့ၢ်ခီန့ၣ် ခီလၢကၠီဃၢၤထးမ့ၢ်လၢဖဲန့ၣ်တီၢ်မးနီၤ, ဘၣ်ဆၣ်န့ၣ်လၢအကွဲးတိၢ်ကဲမ့ၢ်ချၢၣ်ခိၣ်အတၢ် ယတလဲၤဘၣ်ယဘၣ် ယတိၢ်တဘၣ်ယဘၣ်, ယလဲၤဘၣ်က့ၤ, နာ်က့န့ၣ် ပယီၤန့ၣ်ဟဲက့ၤခီတီတီဖံမီကိၣ် အခုးကိၣ်ထံလီၤဖဲန့ၣ် အဃိသတးန့ၣ် ပှၤလဲၤထီဒီးပှၤတပလီၢ်သးဘၣ်, နဒီးပှၤဖိသၣ်လဲၤတၢ်န့ၣ် လဲၤခံဂၤ လဲၤယဲၢ်ဂၤ, လဲၤယဲၢ်ဂၤဒီးပှၤလဲၤလၢညါတဂၤ, ဒီးပယီၤနၤတၢ်ခးတံၢ်အီၤဒီးတၢ်ခးတဘၣ်ကီတဟီဘၣ်, ဒီးတလီၢ်ခံတဂၤဒီး မ့မ့ၢ်လၢ ယဲၢ်ဘီကိဘီလိၤတဂၤဒီးတၢ်ဘၣ်, ဒီးတၢ်ဘၣ်အီၤန့ၣ် တၢ်ဘၣ်ဝဲဒၣ်အချၢတၢၢ်ဆိးဒီးတၢ်ဖျိအီၤလၢအသး, ဒီးကသံတဘျီဃီလီၤ. ဘၣ်ဆၣ်ဒီးပဟဲက့ၤစံးဒီးပှၤ ခးကျိဒိၣ်ဒီး ခးဝဲသၢထံၣ်လွံၢ်ထံၣ်ယၤတၢ်တပိာ်ယဘၣ် လီၤတံၢ်တဘၣ် ဟးထီၣ်ပိာ်ထီၣ်လီၤတံၢ်တပိာ်ဘၣ်. နာ်က့ဒီးပယီၤနာ်က့တၢ်ဘၣ်ဒိဘၣ်ထံးကအိၣ်တဂၤခံဂၤ ဒ်သိးအဝဲ ပှၤလၢဖဲန့ၣ်တဲဝဲဟီဒီးတၢ်ဘၣ်မ့ၢ်သိးနၤခးယၤခး ပံပူပာ်ယၤန့ၣ် တဘူၣ်ကဲတုၤဒုးတယၢၢ်ဘၣ်လီၤ. ဒီးပယီၤန့ၣ် တုၤလၢပှၤဟဲက့ၤစံးဝံၤလီၤဒီးအဝဲ ဟဲထံၣ်ဝဲဒၣ်ပှၤသံတဂၤန့ၣ် အဝဲပယီၤန့ၣ်သ့ၣ်ညါလီၤမး, ဘ့ၣ်ပှၤကိးပှၤကၤဝံၤဒီး မၤတၢ်ကဟူးတမှံဒၣ်ဒီး အဝဲတီၢ်ကၤဝဲအခိၣ်ခး ဝံၤဒီးအဝဲထဲးက့ၤဝဲမ့ၣ်ချံ ခဲထီၣ်က့ၤဝဲမ့ၣ်ချံမးနီၤ, ပှၤလီၤသးဆါထဲလဲၣ်တဘျီဘျီဒီး ပမ့ၢ်ထံၣ်န့ၣ် ပညီလၢ ပယီၤပှၤဖီၣ်န့ၢ်ပယီၤဒီး ပမ့ၢ်သကွၢ်ပညီမ့ၢ်သးမၤသံအီၤဒီး ပသးကညီၤက့ၤ နာ်က့ပမ့ၢ်ထံၣ်ဘၣ်လၢမၤပပှၤကလုာ်ကၢန့ၣ်ဘျီဒီး ပတတဲလၢအဂ့ၢ်ဘၣ်မးနီၤ, တဘျီတခီၣ်ဒီးပသးန့ၣ် အတမံထီၣ်လီၤ, ဒ်သိးသုးခွဲးစ့ဝါမၤန့ၣ် တၢ်ဂ့ၢ်ဝဲန့ၣ်လီၤ, အဘၣ်လီၤ. အဝဲန့ၣ်တခါဒီးတၢ်လၢယအဲၣ်ဒိး ဒုးသ့ၣ်ညါဒ်န့ၣ် ဒီးပုၢ်ဝဲၢ်လၢသူၣ်အိၣ်သးအိၣ် မ့ၢ်ဂ့ၤ တၢ်ဟံၣ်ဖိဃီဖိန့ၣ် နးကလီၤ အီၣ်ဘုတသ့အီၣ်ဟုတသ့ဘၣ်, ဒီးပှၤလၢအသူၣ်အိၣ်သးအိၣ် အဲၣ်ဒိးဆီၣ်ထွဲမၤစၢၤဒီးဆီၣ်ထွဲမၤစၢၤသ့န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတဟါညါအံၤ တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲပျးသုန့ၣ်လီၤ. တၢ်ဘျုး.